ယလဲၤဟးလၢ ယမံၤပှၢ်သွၣ်ခိၣ်မး, ပကလဲၤကိးဖုဖုတနံၤညါအံၤနီၤ, သွၣ်ခိၣ်, ပကလဲၤဃ့ဆဲကနၣ်, ပကလဲၤကိး, ယအဲၣ်နၢ်ဖဲန့ၣ် ပဝဲဒၣ်ဝဲ, လဲၤဟီ, ခွါခွါ, ခွါခွါခွါ, နကဒါလီၤ, ကနကဲ, ကပစးလၢ, ဘၣ်နီၢ်ကီၢ်ဘၣ်ဘီဒၣ်လဲၤဘၣ်ဘၣ်, နံၤတဂ့ၤ နံၤတဂ့ၤ လဲၤလၢကျဲ, ဆၢဒီးနီၢ်ကါ, ဂ့ၤရၣ် ဂ့ၤရၣ်, ပကလဲၤနုာ်လီၤဖဲအံၤ တၢ်သွၣ်ခိၣ်ကျဲဒုး ခဲကူလၢအံၤ ခဲကလိ, တၢ်ခိၣ်လီၤ တၢ်သွၣ်ခိၣ်အဝဲ တၢ်ခိၣ်လီၤ ခဲကူလၢအံၤ လီၤဖဲလၢအံၤ, ခဲစံ လဲၤကွၢ်ဒုးကွၢ် ခဲကရူၢ် ခဲကရူၢ်, လဲၤကွၢ်ခဲကရူၢ်ဖိဒ်, ဖုကၠီၤက့ၣ်ပှၤဟဲအိၣ်ကိးဒီတူၢ်အံၤ, ခဲကရူၢ် ခဲကရူၢ်, ပှၤတဂၤကွၢ်တၢ်ယဲအံၤ, ကဲ အဝဲအံၤဖဲအလၢဖုကၠီၤက့ၣ်အပူၤနီၤ, အထံၣ်အံၤ ခဲကရူၢ် ခဲကရူၢ်, ပဒါဒၣ်အပူၤဖဲလီၤ, ဒီးပကဟဲခူၣ်လီၤပှၤဖဲဖုဖုအပူၤပာ်ဂၤန့ၣ်, သ့ၣ်ညါဘၣ်တၢ်, ပာ်လၢပဟဲမၤနၤတ့ဒၣ် မ့ၢ်မၤလၢခါလဲၣ်န့ၣ်, ဘၣ်ဟဲမၤန့ၢ်ဘၣ် ဘၣ်မ့ၢ်မၤလီၤ, ဘၣ်ဟဲအပှ့ၤ အပှ့ၤ 3 နံၤလီၤ, 4 years, နကလီၤတဲဖိဒါအလိၣ်ဘၣ်ပာ်နာ်က့, ဒိဖိဒါကလဲၣ်, ဒိတၢ်ကဒိတၢ်, ဖိဒါနလဲၤကွၢ်ဒီးတၢ်အီၤလီၤ, လီၤဒိနၤလိၣ်ဘၣ် မၤဝဲဒၣ်, လိၣ်ဘၣ်, ကဲအံၤန့ၣ် ကဲဝဲဒၣ် မၤကဲတၢ်ပိာ်မုၣ်ဖိ မၤန့ၢ်ဝဲတၢ်ပူၤဒ့ တၢ်န့ၢ်ချ့အဝဲဒၣ်န့ၣ်နီၢ်နက့တဘ့ၣ်, လဲၤလဲၤတဘ့ၣ်, Think you're a zookeeper, eh? ခဲကရူၢ် ခဲကရူၢ်, ဒိဝဲတၢ်ယဲၢ် Elijah, remember Elijah? Elijah. ဟဲလၢတၢ်သွၣ်ခိၣ်ဒီးနံၤပျ့ၤဒီး အဝဲပှၤဟဲလၢတၢ်သူၣ် သးလၢ မဟါက သရၣ်ဒိၣ်အနၤ အိၣ်ဖဲလဲၣ်, အတလိၣ် ဖိဒါ ဖိခွါ အီနုၢ်လၢန့ၣ် ပလဲၤကွၢ်ဝဲသရၣ်ဒိၣ်အနၤဝဲ, သရၣ်ဒိၣ် အမၤန့ၢ်အဝဲဒၣ် That's spiritual to them. ဒီးပှၤမၤန့ၢ်အဝံၤဒံးဘၣ်ဒီး ပှၤမၤဝံၤန့ၢ်က့ၤဒံးဘၣ်, တၢ်ဖိပာ်န့ၣ် ပှၤမၤဝံၤန့ၢ်ဒံးဘၣ်, မ်ရၤနၢ်န့ၣ်ဖဲယဲၢ်, တၢ်အိၣ်တၢ်လိၣ်အံၤလီၤ, ပာ်နီၤ, အဖိမုၣ်မၤန့ၢ်ကနၣ်မၤဝဲလၢပှၤကညီကျိာ်ထံ ခဲကူ ခဲကူ, ခဲအံၤ တူနူမိၢ် အနိးရဖီခိၣ် တူနူမိၢ်, ကဲ ဖုဖးန့ၣ်, All the way on your, see you. She was like 19. ကဲ ဆိကမိၣ်ပက့ၤလီၤနီၤ, ပဟဲအိၣ်ကိးဖု လွံၢ်နံၣ်ဘျဲၣ်လံနီၤ, ပက့ၤလီၤ, ပဟဲ ခဲကရူၢ်လဲၤခိးနၤလၢကါကပၤန့ၣ်, တၢ်အီၣ်နၤမ့ၢ် တၢ်အီၣ်မ့ၢ်, ကဲ က့ၤက့ၤတီလၢကါမုၢ်, ဝဲတဲ ဝဲတဲ, နကိးဘၣ်ယၤအံၤ bye, bye, က့ၤလံ က့ၤလံ K-Way City. Wow, I'm so beautiful. So beautiful ကဒါပ့ၤန့ၣ် ပှၤဖိဒါနတဘီၣ်ဘၣ်, နဖီဘၣ်လၢနီၢ်ဒိၣ်မး, နဝဲအကဲမ့ၢ်လၢ ဟဲလၢဆဲးပူၤဒီးတၢ်မိၣ် အကဲလၢ မ့ၢ်နဘီၣ်ဘၣ် လၢဆဲးပူၤတၢ်မိၣ်ဆဲးသးတၢ်နီၤ, ကဲကဲလၢနီၤ, လၢဆဲးပူၤ, မၤမၤဘၣ် ဖိဒါတၢ်ဟံၣ်နီၤလဲၣ် 99 ဘၣ်, မ့ၢ်ကွၢ်တဂ့ၤ, တၢ်ပှ့ၤဒိၣ်တၢ်, Good. Good to hear. Yep, alrighty. And do you want salad noodles? Oh, actually. I found Louis store. I found Louis store. အဝဲဝဲဒၣ်, ယဘၣ်လဲၤလၢ, လၢပှ့ၤ, လၢပှ့ၤတ့ၢ်န့ၣ်ဝဲဒၣ်, ယဖိတဟါယၤ အမဲရကၤအိၣ်ယၤ, security protect ယတၢ်အိၣ်ယၤ, လၢပှ့ၤနီၤလၢ, ပှၤယတၢ်တခံတၢ်, တၢ်အီၤမၤနၤလီၤ, ဖီဒၣ်အါယၤဘၣ်သ့ၣ်, က့ၤလံ ဘၣ်လၢက့ၤလံ, တၢ်အလိၣ်လၢဟဲလၢ, လၢဟဲကိးပူၤလီၤ, တၢ်ဘျီညါဒ်ပှၤဟဲ shopping အါတၢ်လံ, ပှၤကးဖးပှဲၤပှဲၤဒ်, သီကဒီးထံၣ်လၢ, Back to normal.